ဝဲအံၤ ကီၤလၤဖိ နဘူဂၤန့ၣ် ဟဲက့ၤလီၤလၢ သုးက့လွံၢ် ခွဲငါအအိၣ်အံၤ နဆိကမိၣ်မညီ ကီၤလၤဖိမးနခးတၢ်နီတဘျီဘၣ်န့ၣ် နဒွးယါမး, နဆိကမိၣ် ပညီခးတၢ်ဝံၤမးနလဲၤတီၢ်နမံၤ, ပတမ့ၢ်နပျဲၢ်ကီးဘၣ်, ပတမ့ၢ်နမညီဘၣ်, နကွၢ်ယါမး, တၢ်မၤဖီ သုးက့လွံၢ်ဝဲအံၤ ဟီၣ်ခိၣ်ဂီၤ ပလီၢ်တၢ်မဲာ်ညါ, နအဲၣ်ဒိးခးတၢ်တလၢဧါ ဟဲက့ၤလီၤခးလံ, နအဲၣ်ဒိးဘၣ်တၢ်မနုၤလဲၣ်, ခးန့ၣ်လီၤ, ပဝဲပအိၣ်ပလီၢ်တၢ်မဲာ်ညါ ပခးတန့ၢ်ဘၣ်, ပကျိချံမီၤတၢ်တအိၣ်ဘၣ်, တၢ်မၤစၢၤဟဲဟဲလၢသုအိၣ်ကိးဂၤဒဲးလီၤ, ဟဲလီၤလၢသုအိၣ်လီၤ, ဝဲအံၤ ပခးတလၢမး, ပကျိချံမီၤတၢ်တအိၣ်ဘၣ်, ဝဲအံၤအဲၣ်ဒိးဘၣ်သးခးတလၢန့ၣ် လဲၤထီၣ်တပူၤ ဝဲအံၤလၢတၢ်မဲာ်ညါန့ၣ်, အဝဲပကက့ၤလီၤခးတလၢလီၤ, ကဲထီၣ်ကီၤလၤဖိ, လၢ ပကစ့တဆါဝဲဆံးဝဲ, ယတ့ဝဲဆံးဝဲ, ပဒိၣ်မကၠီအိၣ်ဒိၣ် အ့စ့ဝဲ, ဒိၣ်လီၤပဲာ်လူၤ ကၢ်ခးပဲာ်အိၣ် တဲ ကီၤလၤဖိဟဲက့ၤလီၤန့ၣ်, နီၢ်ကၠီကီၢ်ဘၣ်ဘၣ်အံၤ ကဲ ယဲဝဲကီၤလၤဖိ, ကီၤလၤဖိဟဲက့ၤလီၤန့ၣ်, ပကဘၣ်မၤလီၤ, ပတမၤသ့ဘၣ်, တလၢတၢ်မၤ မၤချ့ချ့ချ့, တလၢဟဲထီၣ်ပဘၣ်ခးတလၢလီၤ, ပအီၣ်ဘံသူၣ်မ့ၢ် ပဘၣ်ခးတလၢ, ပအီၣ်ဘံသူၣ်တၢ်အီၣ်ဒီး တၢ်အီၣ်တၢ်အီ ပဘၣ်ခးတလၢလီၤ, နဆိကမိၣ်ဒီး နတဲနာ်က့ ဘိၣ်ကၠီမိၢ်အဂ့ၢ်နာ်က့, ဘိၣ်ကၠီမိၢ် ဟဲက့ၤလီၤခးတၢ်မဲာ်ညါအဘျီအါလံကၢ, ကီၤလၤဖိတၢ်ကၢၣ်သးကဝီၤ, နဟဲက့ၤတၢ်နီတဘျီဒံးဘၣ်, ကီၤလၤဖိတၢ်မဲာ်, ပလီၢ်တၢ်မဲာ်ညါ ကံၤအသးအိၣ် ပလီၢ်တၢ်မဲာ်ညါ, ပလီၢ်တၢ်မဲာ်ညါမး တဟဲက့ၤလီၤဒုးနီတဘျီလံ, ကီၤလၤဖိကလဲၤဖဲလဲၣ် ဟဲက့ၤလီၤမး ဟဲက့ၤလီၤလံ ဒုၣ်ဒါအိၣ်တပူၤ, တလၢပယီၤ, နခးတလၢန့ၣ် နခးက့ၤလီၤပကွၢ်ကလုၢ်လီၤမး, မၤယါကဝီၤ, နဆိကမိၣ်, ပဝဲအံၤ ဒ်သိးတလၢတဲသိး, သးယဲဒဲးသ့ယဲဒဲးလီၤ, ကီၤလၤဖိဧၢ, နမၤလၢခွဲငါအံၤတဂ့ၤ, ခဲဒုးအိၣ်ခွဲငါမးဝဲအံၤ, နၢ်ဟူဧါ, ပစဲးခီၣ်ဘၣ်မး ဝဲပစဲးခီၣ်ဧါ ဝဲတလၢဟဲထီၣ်တပူၤ, တလၢဟဲထီၣ်တပူၤ, နဟဲက့ၤလီၤလၢပအိၣ်ညီပခးနၤ, ခး, ဘၣ်အံၤဝဲန့ၣ်, က့ၤလီၤ, ဘၣ်အံၤ ကီၤလၤဖိ, တၢ်လီၤတၢ်ချ့, အဝဲန့ၣ် ယပှၤကလုာ်လၢထံချၢကီၢ်ချၢ, တၢ်ခဲလၢာ်န့ၣ် ယပၢၤဒိၣ် ကစၢ်ယွၤလၢမူခိၣ်, ယပၢၤဒိၣ်ယပှၤကလုာ်လၢထံချၢကီၢ်ချၢမ့ၢ်ဂ့ၤ, ထံလီၢ်ကီၢ်ပူၤမ့ၢ်ဂ့ၤ, ယပှၤကလုာ်ဟီၣ်ခိၣ်ချၢဒီဘ့ၣ်ညါယဲအံၤန့ၣ် ကီၢ်သူလ့ၤအသုးလီၤအံၤ, ကညီသုးကဲးကဲးလီၤအံၤ, အဝဲန့ၣ်သုးရ့ၣ် 12 န့ၣ် ကစံးခီၣ်ခံဂၤ, ပြံမဲတဂၤ တၢ်အုးတဂၤ, မ့ၢ်ဘူၣ်ဒီးဒီးဖ့အီၤန့ၣ် ကထံၣ်ဘၣ်လိာ်သးဒီးယၤ, မုၢ်အိၣ်ဝဲတနံၤန့ၣ်, သုအုၣ်သုသးလၢသုပှၤကလုာ်ဖီခိၣ်, အဝဲသုဒီးဘိန့ၣ် ဘၣ်က့ၤတၢ်ပှၤကလုာ်လီၤအံၤ, သုမၤတၢ်န့ၣ် ပိာ်န့ၢ်ပယီၤဒံး, ကွၢ်လံဘၣ်ဒၣ်ပိာ်ခွါလီၤအံၤ, တၢ်လၢပိာ်ခွါန့ၣ် ကဘၣ်စ့ၢ်ကီးပဒုၣ်ပဒါလီၤ, ပပှၤကလုာ်အဒုၣ်အဒါန့ၣ်မ့ၢ်ဒၣ် သုးမီၤစိရိၤလၢအပၢဆူၣ်ပၢစိးလီၤလီၤ, သုကထံၣ်ဘၣ်ယၤဖ့အီၤယၤ, အဝဲန့ၣ် ယဟဲက့ၤထီၣ်လၢသုအိၣ်လံအဝဲအံၤ, ပလီၢ်သုသးအဝဲန့ၣ် ပိာ်ခွါလီၤအံၤ, ပတကၠီၤကျိဘၣ်, ဘၣ်ဒီးအံၤ လံအီၣ်နၤအံၤ ထံကီၢ်အံၤ, သုကထံၣ်ဘၣ်လၢတၢ်အၢနပၢ်န့ၣ် ဒီးယဲန့ၣ် ခးပယီၤလၢမံမူၤလါခးဘုဃီလီၤ, လီၤက့ၤလၢနၤဃီနခးက့ၤနပှၤကလုာ်, နကူၣ်အုကူၣ်သီက့ၤနထံဖိကီၢ်ဖိ, နဟးဒီးဘိဘၣ်ပှၤဂီၤဖဲအံၤ, သုလဲၤတဲာ်ဟံၣ်တဖျၢၣ်လၢဟီၣ်ဒုးထၣ်န့ၣ် ပလီၤက့ၤသုသး, သုကထံၣ်ဘၣ်လိာ်သးဒီးယၤ, ခီဖျိသုတၢ်အိၣ်မူတဂ့ၤဘၣ်အဃိန့ၣ်, ကွၢ်လၢယနၤအံၤ, တၢ်ဝဲဖ့အီၤအံၤ, ကွၢ်အံၤ, ပှၤဝဲ အိၣ်ဖျဲၣ်လၢကညီကီၢ်ပူၤလီၤ, ပအိၣ်ဖျဲၣ်သုးက့လွံၢ်ဒ်သိးသိးလီၤ ပကရှဲလိာ်သးလီၤ ခိးကွၢ် မ့ၢ်တနၢၤဘၣ်အနံၣ်ဝဲန့ၣ်, သုတဲလိာ်သးလၢသုကမၤပျီ KTLA 3 လါမၤတၢ်ပျီ, 3 လါန့ၣ်တဲတဂ့ၤ အနံၣ် 30 မးတပျီဘၣ်, မ့ၢ်အိၣ်ဒံးတဂၤန့ၣ် ယခးသုတဂၤလီၤ, ဘၣ်ဒၣ်အံၤပှၤဘူၣ်ဒီးအံၤ, ကစၢ်ယွၤအိၣ်ဒီးပှၤ တမ့ၢ်ထဲပဂံၢ်ပဘါပမၤဒီးတသ့ဘၣ်, ပတနာ်ပတၢ်စုကဝဲၤဘၣ်, ပနာ်ကစၢ်ယွၤလၢမူခိၣ်, ပမ့ၢ်ပှၤခရံာ်ဖိလီၤ, နကူၣ်အုကူၣ်သီက့ၤနပှၤကလုာ်, နဒိးဘိးဘၣ်က့ၤဒၣ်နထံဖိကီၢ်ဖိ, နမၤတၢ်လၢနပှၤကလုာ်အဂီၢ်န့ၣ် တၢ်အဘျုးတအိၣ်နီတမံၤဘၣ်, ပယီၤန့ၣ် ပဒုးလၢ 97 အပူၤလံ, ပယီၤအိၣ်ဒီးထံဒီးကီၢ် ပတတနိာ်ခိၣ်နိာ်ပူၤဘၣ်အံၤ, သုးက့လွံၢ်ကဒဲကဒဲညီ, ခါအိၣ်သ့ ခိၣ်နိာ်ပူၤမးယတပာ်ဘၣ် ယပာ်လၢ 90 လီၤ, မ့ၢ်ဘူၣ်ဒီးန့ၣ်, မ့မ့ၢ်လၢလၢ်ဂီၢ်န့ၣ် ကၠါမီၣ်တဂၤ, က ကၠီမီၣ်န့ၣ်ကထံၣ်ဘၣ်လိာ်သးဒီးယၤ, ကၠီမီၣ်, ကၠီမီၣ်ဧၢ, မၤဒီမးယတကၠီဘၣ် မဲာ်ကၠီမီၣ်န့ၣ် ယစ့ၢ်ခိးလၢကၠိဖိသၣ်လီၤ. ယတဂုာ်ခံနီတဒွးအံၤဘၣ် မဲာ်ကၠီမီၣ်န့ၣ်, နမ့ၢ်ဘူၣ်ဒီးန့ၣ် ယခိးနဖဲဝံၤမတၤအံၤ ဟဲထီၣ်ဂီၤကၠီမီၣ်, တၢ်အၢသ့ၣ် ဟဲထီၣ်ဟဲလီၤ, အိၣ်လၢထံခံဟဲလီၤ အိၣ်လၢထံထၣ်ဟဲထီၣ် ပိာ်ခွါလီၤ. ဘၣ်ညီပကိာ်ဘိလိၤညီတလိၣ်ဘၣ်အဆီလွဲဘၣ်, ဟီၣ်ခိၣ်ထးထူးတၢ်တီၤန့ၣ် ယတသးလီဘၣ် ယသးလီမူခိၣ်ထးထူးတၢ်တီၤလီၤ. ယဟဲလၢအဘ့ၣ်ဆ့ဒ့ ယကသံလၢအဘ့ၣ်ဆ့ဒ့လီၤ. ယဟဲဘ့ၣ်ဆ့ဒ့ ယကက့ၤအဘ့ၣ်ဆ့ဒ့လီၤ ရှဲရှဲလီၤ. ယတလီၤကီဘၣ်ဟီၣ်ခိၣ်ထးထူးတၢ်တီၤန့ၣ်, ယလီၤကီတဘီ ယပှၤကလုာ်မ့ၢ်အိၣ်မုာ်အိၣ်ခုၣ်ဘၣ်န့ၣ်ဘၣ်လီၤ. ဒ်သိးပှၤပၢၤအိၣ်န့ၣ် ယပှၤကလုာ်ကန့ၢ်က့ၤဒၣ်ဝဲတၢ်ခွဲးတၢ်ယာ် ယပှၤကလုာ်ကန့ၢ်ဝဲ, ကအိၣ်က့ၤဒၣ်ဝဲဒၣ်အထံဒီးအကီၢ်, ယထံဖိကီၢ်ဖိကအိၣ်မုာ်အိၣ်ခုၣ်ဘၣ်ကယၤဂီၢ်, ယတပျံၤသုဘၣ်. ဘၣ်ညီပကိာ်ဘိလိၤတၢ်တအိၣ်နီတမံၤဘၣ်, KNU အဘီယတပျံၤဘၣ်, အကျိယတပျံၤဘၣ်, ယတသံလၢယပှၤကလုာ်အကျိဘၣ်, ယတသံလၢပယီၤအကျိဘၣ်, ယတသံလၢယပှၤကလုာ်အဘီဘၣ်. ပှၤလၢကူၣ်အၢကူၣ်သီယဲန့ၣ်, ကူၣ်နာ်က့န့ၣ်တန့ၢ်ဘၣ်. ယတဲရှဲရှဲလီၤ. ကၠီမီၣ်ဒီးတၢ်အၢဒီးပြံမဲ ပလီၤသုသး, သုပိာ်န့ၢ်ပယီၤဒီး သုဖီၣ်သဝီဖိ, သုလဲၤတဲာ်သဝီဖိအဟံၣ်န့ၣ် သုပၢၤသးခီပညီကလဲၣ်, ပြံမဲန့ၣ်တၢ်အၢပလီၤသုသး သုဖိသၣ်ဃံတဘၣ်ဒီးယဃဲၤဝဲအံၤ, ခီဘၣ်စၢၤယၤ, တၢ်အၢ, နပၢ်န့ၣ်မံၤလၢဖါတံၢ်ဆ့လ့တူၢ် ယသ့ၣ်ညါခဲလၢာ်လီၤ. နပၢ်ခးပယီၤဒီးယၤလၢမ့ၢ်မုၢ်လၢခါဘုဃီလီၤ ပလီၤသး, တၢ်ဘျုးယွၤဆိၣ်ဂ့ၤ ယပှၤကလုာ်လၢထံကျိကီၢ်ချၢ သးဟးဂီၤတဂ့ၤ. မ့ၢ်သံန့ၣ်ကသံဒၣ်ဝဲလၢပှၤကလုာ်ဂီၢ်လီၤ, မူမူမူလၢပှၤကလုာ်ဂီၢ်လီၤ ဘၣ်ဒၣ်အံၤ ပိာ်ခွါလီၤ. လိၣ်ဘၣ်ဆီလွဲလၢကိာ်ဘိလိၤဘၣ်ဘၣ်ဒၣ်အံၤ, ပဆီပလွဲန့ၣ်အိၣ်လၢမူခိၣ်လီၤ ကစၢ်ယွၤလီၤ. မ့ၢ်တၢ်ဘျုးယွၤဆိၣ်ဂ့ၤကိးဂၤဒဲး, bye bye, ကၠူကၠူ.